တိစၢပျံၤ တိစၢပျံၤ. ကျဲဘျၢဘၣ်ပျံၤနၤမုၢ်မဲ, တဲတၢ်မုၢ်ဘၣ်ဘိလီၤ ကဲကခးယၤဝဲ, တဲကဘီယူၤ, နခဲကတလါနထီၣ်လီၤ, လါမးၡးန့ၣ်ထီၣ်လီၤမး, လါမးၡးန့ၣ်ထီၣ်ယီၤလံလီၤ, တဘၣ်ခးခါန့ၣ်. တၢ်လီၤ. လီၤသးလၢတၢ်ချံထီၣ်လံ. ဖံဆါမဲာ်တစံၣ်လီၤဘၣ် ဖံဆါမဲာ်ဒ်, ဖံဆါမဲာ်တစံၣ်လီၤဘၣ် တ့ၢ်လီၤဖံဆါမဲာ်န့ၣ်. အဝဲဒၣ်ထံဆး, အဝဲပထီၣ်မုၢ်တဘိဘိဒိၣ်ကၢအံၤခဲက တဲဝဲ, တဲဝဲန့ၣ်ဒီးသူပာ်လၢဒီးတဲဝံၤလဲၣ်, ဝံၤလၢာ်လံ. လၢအံၤနီၤ လၢအံၤနီၤ ဟဲဟးလိာ်ကွဲလၢအံၤကဘျီ, ဘၣ်ယၤပျၢ်ဝံၤလီၤ ဟဲဟးလၢဘၣ်အံၤ, ဝ့ၢ် ဟါ, ဖံဟဲဝဲ, ကဲလီၤဝဲ, ဖံဖံ မိၢ်သးအီၣ်တဘျုးသဲးသၣ်လဲၤဃ့အီၣ်နီၤ မိၢ်သးအီၣ်တဘျုးသဲးသၣ်အီၣ်ဝဲသ့လီၤဖဲန့ၣ် ပာ်လီၤ, တဘျုးသဲးသၣ်ပာ်ခဲလၢာ်လီၤ အီၣ်မိၢ်သးအီၣ်တဂၤ မိၢ်သးအီၣ်တဘျုးလဲၣ် လၢဝဲလၢဖံအိၣ်န့ၣ် တဘျုးသဲးသၣ်ပာ် ဟးလိာ်ကွဲ ဟးလိာ်ကွဲ ဒီပုၢ်ဝဲၢ်သ့ၣ်ဧၢ, ဘူၣ်ထီၣ်ဘါယွၤဝံၤလီၢ်ခံ ပဟဲဟးလိာ်ကွဲလၢဘၣ်အံၤ, အစံၣ်လၢဒီကလံၤလံယဲ တၢ်ခုၣ်လီၤလံထံညါအံၤ, ယွၤဖးဧၢ ဟဲကတၢ်ခါန့ၣ်, မၤပ့ၤအီၣ်တၢ်ဟဲန့ၣ်ဧါ, အ spicy ဃီဒ့, ကလီၤဝါကျီၤဘျီလံ, လၢ spicy ဃီဒ့, တၢ်တခိၣ်န့ၣ် ကၠီၤစ့ၣ်မ့ၢ်ဧါ ဟဲက့ၤကဒါလံမးန့ၣ် အိၣ်ရ့အိၣ်ရ့ တမ့ၢ်ဘၣ် တမ့ၢ်ကၠီၤစ့ၣ်ဘၣ်, ကၠီၤစ့ၣ်က့ၤလံ. ဝဲမၤလၢနိၣ်ခီၣ်ထံးလီၤ ဝဲဒၣ်, အကစၢ်ကိး spicy ဃီဒ့မုၢ်ဂၤ. တၢ်ဂိၢ်ဒီးလံ တၢ်ဂိၢ်ဒီးလံ တၢ်ဂိၢ်ဖဲလဲၣ်န့ၣ်, မ့ၢ်ဖိန့ၣ်. ဒီပုၢ်ဝဲၢ်သ့ၣ် ဟးလိာ်ကွဲမုာ်မး, သ့လၣ်အူတထီၣ်ဒံးဘၣ်နီၤ ခဲကတလါလၢသ့လၣ်အူထီၣ်လီၤ, တကတၢၢ်ကတၢၢ်လီၤဝဲ, တၢ်လီၢ်တတီၤအံၤဒုး မ့ၢ်ဝဲဒၣ်ပဝဲဒၣ်ကညီဘျၢထံခရံာ်ဖိစံယိၣ်တၢ်အိၣ်ဖှိၣ် အတၢ်ဃုအီၣ်ဃးအီၣ်လီၢ်ကျဲလီၤ, ဟဲဃုဝဲဒၣ်ဖဲမးမးလီၤ. တဘၣ်မိၢ်ဒီး မုၢ်မ့ၢ်ဟါလီၤန့ၣ် ကိးက့ၤဒၣ်မးမး, လီၤ, မုၢ်မ့ၢ်ဟါလီၤ တဲတၢ်ဂိၢ်သးလံ. ဟဲယၤဘၣ်, ပှၤဒိးနၤကိၢ်နီၣ်မး, အဃိတခု, တၢ်ဟဲညါ နဟးကါတဘၣ်အၢဘၣ် ကိၣ်ညၣ်ကဲးအိၣ်. လၢအံၤနီၤ, ခဲကနွံတၢ်ကိၢ်ဒီနွံလီၤ. တၢ်ကိၢ်အါတဖိန့ၣ် လၢအိၣ်တနံၤဖျါလၢ 70 ဘျဲၣ်ညါအိၣ်ဒံး, မ့ၢ်ပတၢ်နံၤနံၤလၢၤဘၣ် 70 ဘျဲၣ်န့ၣ်. ခဲကနွံန့ၣ်ဖျါလၢတၢ်အိၣ်ဒီး လၢမ့ၢ်ယဲၢ်နံၤ ပနံၤအဖျါလၢတၢ်အိၣ်မး. မ့ၢ်မ့ၢ်ဆီၣ်လီၤန့ၣ်, စဒိလီၤဒံးဧါ. တယၤတအိၣ်ဧါ, ဘၣ်သးလၢၤဘၣ်. အဝဲတၢ်ယီၤထီၣ်သီလံလၢပအိၣ်နီၤ လၢခံလါဘၣ်, တၢ်တနံၣ်ညါအံၤ တၢ်တနံၣ်ညါလါ February တၢ်တကျံၣ်ဘၣ်နၤ, ကိးနံၣ်ကိးနံၣ်လါ February န့ၣ် အိၣ်ယဲဆ့ကၤတိၤကံအဘူၣ်ဝဲလဲၣ်. January last week န့ၣ် ဒီးဝဲမၤဝဲဖဲတၢ်ခါန့ၣ် ဘၣ်လီၤဝဲမး. နဘၣ်ကွၢ်လၢ နဘၣ်ကွၢ်လၢအဖီတခါမး, နဘၣ်ကွၢ်ဝဲ. ကဲ ဒီပုၢ်ဒီဝဲၢ်, ပဘၣ်ပှဲၤလီၤနီၤ, ထံၣ်သးမုၢ်လၢခံဘ့ၣ်နီၤ, ယွၤဆိၣ်ဂ့ၤကွၢ်ဒီးပြးလီၤနီၤ, ပဟးလိာ်ကွဲလိာ်ကွဲ, ပှဲၤလီၤနီၤ, ထံၣ်သးမုၢ်လၢခံဘ့ၣ်နီၤ, ယွၤဆိၣ်ဂ့ၤကွၢ်ဒီးပြးလီၤနီၤ, alright.